န့ၣ်လီၤ. ပစံးဘျုးကစၢ်ယွၤဒိၣ်မး လၢကစၢ်ယွၤဟ့ၣ်ဒံးပှၤတၢ်ဆၢကတီၢ်တၢ်ခွဲးတၢ်ယာ်, ဒီးဟ့ၣ်ဒံးပှၤတၢ်မူအသါ, ဃုာ်ဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ, လၢမုၢ်တနံၤအံၤ ပကလဲၤခီဖျိကဒီးအဃိဒီး ပစံးဘျုးကစၢ်ယွၤ ဒီးဒိးန့ၢ်အါန့ၢ်အလီၢ်, တချုးလၢပလဲၤပက့ၤ ပဖံးပမၤဒံးဘၣ်န့ၣ်ဒီး ပအိၣ်သကိးလိာ်ဘၣ်ပသးလၢကစၢ်ယွၤအဂၢၤပူၤ, ခီဖျိလၢတၢ်နၢ်ဟူကစၢ်ယွၤအကလုၢ်ကထါမ့ၢ်ဂ့ၤ, ဒီးခီဖျိလၢတၢ်ဘိၣ်ဘံလိာ်သကိးပသး လၢတၢ်ထုကဖၣ်မ့ၢ်ဂ့ၤအဃိန့ၣ်ဒီး ပစံးဘျုးကစၢ်ယွၤ လၢဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်တၢ်သဘျ့, ဃုာ်ဒီးပဝဲမိၢ်ပၢ်ဒီပုၢ်ဒီဝဲၢ်လၢဘူၣ်သကိးဘါသကိးတၢ်ကိးဒ်နီၢ်ဂၤဒဲး ပစံးဘျုးလိာ်သကိးပသးစ့ၢ်ကီးန့ၣ်လီၤ. ဒီးသးအိၣ်ဖးဖျါထီၣ်ယဲဒၣ်လံာ်စီဆှံတတီၤ လၢပကဟံးန့ၢ်သကိး သးအတၢ်ဂံၢ်တၢ်ဘါလၢ လံာ်စီဆှံအတၢ်မ့ၢ်တၢ်တီစ့ၢ်ကီးန့ၣ်လီၤ. လံာ်ထါစံးထီၣ်ပတြၢၤ 62 အဆၢဖိ 5, ယသးဧၢ, အိၣ်ခိးနဲဒၣ်ထဲယွၤတဂၤဧိၤန့ၣ်တက့ၢ်. ဒီးလၢအဆၢဖိ 1 န့ၣ်, ယသးအိၣ်ခိးထဲယွၤတဂၤဧိၤလီၤ. တၢ်အုၣ်က့ၤခီၣ်က့ၤယၤန့ၣ် ဟဲလၢအအိၣ်လီၤ. ပသးအိၣ်ဟံးန့ၢ်သကိးသးအတၢ်ဂံၢ်တၢ်ဘါ, ဒီးလံာ်စီဆှံလံာ်ထါစံးထီၣ်ပတြၢၤ 62 ဝဲအံၤန့ၣ် မ့ၢ်လံာ်စီဆှံအတၢ်မ့ၢ်တၢ်တီလၢအဒုးနဲၣ်ဖျါထီၣ်ဝဲဒၣ် ကစၢ်ယွၤန့ၣ်မ့ၢ်ထဲကစၢ်တဂၤဧိၤ လၢအဟ့ၣ်ပှၤတၢ်ဒီသဒၢ, အဟ့ၣ်ပှၤတၢ်အုၣ်က့ၤခီၣ်က့ၤ, ဒီးမ့ၢ်စ့ၢ်ကီးယလၢၢ်, မ့ၢ်စ့ၢ်ကီးယတၢထီၣ်ထီ, ဒီးမ့ၢ်စ့ၢ်ကီးတၢ်အိၣ်တဒၢအလီၢ်, ဒီးမ့ၢ်စ့ၢ်ကီးယတၢ်အိၣ်ဘှံးအလီၢ်, ဒီးမ့ၢ်စ့ၢ်ကီးတၢ်မၤစၢၤယၤအလီၢ်, အဝဲအံၤန့ၣ် လံာ်စီဆှံပာ်ဖျါထီၣ်ဝဲဒၣ် ဖျိဖျိဖျါဖျါလီၤတံၢ်လီၤဆဲး, မ့မ့ၢ်ပှၤကညီ ပတၢ်သန့ၤပသး မ့မ့ၢ်လီၤပှၤကညီ ပတၢ်ပာ်ဒိၣ်မ့မ့ၢ်ပှၤကညီဒုဒီး တၢ်ခဲလၢာ်န့ၣ်မ့ၢ်ဒၣ်တၢ်ကလီကလီ, အဃိန့ၣ်ဒီးဖဲအံၤန့ၣ် လံာ်စီဆှံအတၢ်မ့ၢ်တၢ်တီဟ့ၣ်ဂံၢ်ဟ့ၣ်ဘါပှၤ ဒီးသိၣ်လိပှၤ လၢကစၢ်ထဲတဂၤဧိၤ, ထဲယွၤတဂၤဧိၤ မ့ၢ်ပတၢ်ခဲလၢာ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး ယပာ်လီၤဝဲဒၣ်တၢ်ဂ့ၢ်ခိၣ်တီလၢအမ့ၢ် ထဲယွၤတဂၤဧိၤ, ထဲယွၤတဂၤဧိၤ ဒီးပဝဲလၢပမ့ၢ်ကစၢ်အဖိမုၣ်ဖိခွါကိးဒ်နီၢ်ဂၤဒဲးစ့ၢ်ကီး, ကစၢ်ထဲတဂၤလၢပဘါအီၤအံၤန့ၣ် မ့ၢ်ကစၢ်ယွၤလၢအအိၣ်ပူၤဒီးပှၤ, မ့ၢ်ကစၢ်ယွၤလၢအလဲၤတၢ်ဒီးပှၤ, ဒီးမ့ၢ်စ့ၢ်ကီးကစၢ်ယွၤလၢထီဘိပသန့ၤပသးလၢအီၤသ့, ဒီးထီဘိပကိးထီၣ်အီၤလၢကိးဆၢကိးကတီၢ်, ဖဲလၢတၢ်လီၢ်ဒ်လဲၣ်ဒ်လဲၣ်န့ၣ် ကစၢ်ယွၤနၢ်ဟူပှၤ, ဒီးကစၢ်ယွၤအိၣ်ဒီးပှၤန့ၣ် အဝဲအံၤန့ၣ်မ့ၢ်တၢ်လၢပပလၢၢ်ဘၣ်အီၤ, ဒီးမ့ၢ်စ့ၢ်ကီးတၢ်တခါလၢပတူၢ်ဘၣ်အီၤ လၢပတၢ်လဲၤခီဖျိအပူၤစ့ၢ်ကီးန့ၣ်လီၤ. အဃိသတးန့ၣ်ဒီး ပမ့ၢ်ကွၢ်လၢ လံာ် 1 ၡမူၤအ့လး, လံာ် 1 ၡမူၤအ့လး အဆၢဒိၣ် 30 ဖဲန့ၣ် ပကထံၣ်ဘၣ်ဝဲဒၣ် လံာ်စီဆှံအတၢ်မ့ၢ်တၢ်တီလၢ စီၤပၤဒၤဝံးအနီၢ်ကစၢ်ဒၣ်ဝဲ လဲၤခီဖျိဘၣ်ဝဲ ဒီးကွၢ်ဆၢၣ်မဲာ်ဘၣ်ဝဲ, အဃိဒီးပသးအိၣ်ဟံးန့ၢ်စ့ၢ်ကီး တၢ်မၤလိစ့ၢ်ကီးန့ၣ်လီၤ. ပကထံၣ်ဘၣ်ဝဲဒၣ်လၢ စီၤဒၤဝံးဒီးအပှၤကညီသ့ၣ်တဖၣ် ဖဲလၢအဝဲသ့ၣ်ဟဲက့ၤလၢစံကလး ဒီးဖဲန့ၣ်အီၤန့ၣ် ပှၤအ့မၤလ့းဖိသ့ၣ်တဖၣ်န့ၣ် အဝဲသ့ၣ်ဟဲနုာ်လၢစံကလး, ဒီးပမ့ၢ်တဲလၢအဖုၣ်န့ၣ် မၤဟးဂီၤကွံာ်တၢ်လၢာ်လံဘၣ်နီၤ, မၤနၢၤကွံာ်တၢ်ခဲလၢာ်ခဲဆ့, မၤဟးဂီၤကွံာ်တၢ်, ဒီးဖီၣ်န့ၢ်ဝဲဒၣ်ပိာ်မုၣ်ပိာ်မၢၤသ့ၣ်တဖၣ် ပှၤအဒိၣ်ဂ့ၤ ပှၤအဆံးဂ့ၤ မၤသံဝဲအအိၣ်, ဒီးတနီၤန့ၣ် စိာ်က့ၤဝဲဘၣ်နီၤ, ကိးက့ၤဝဲ ဒ်သိးလၢကကဲ ကမၢဝဲဒ်တၢ်ကုၢ်တၢ်ပှၢ်အသိး, ဖဲန့ၣ်အဆၢကတီၢ်န့ၣ် စီၤဒၤဝံးဒီးအပှၤကညီသ့ၣ်တဖၣ် အဝဲသ့ၣ်ဟဲက့ၤတုၤအဆၢကတီၢ်န့ၣ် တၢ်ခဲလၢာ်ခဲဆ့န့ၣ် ဘၣ်တၢ်ဒွဲၣ်အူထီၣ်ကွံာ်အီၤ, ဘၣ်တၢ်စိာ်ထီၣ်ကွံာ်အီၤလၢမ့ၣ်အူ, ဒီးအဖိအမါ အဖိခွါ တၢ်ခဲလၢာ်ခဲဆ့န့ၣ် ဟးဂီၤကွံာ်ဝဲတအိၣ်လၢၤဘၣ်, ဒီးဘၣ်တၢ်ဖီၣ်ကွံာ်စ့ၢ်ကီးအဝဲသ့ၣ်အဖိအမါသ့ၣ်တဖၣ်, ဒီးလၢအကျါန့ၣ် စီၤဒၤဝံးစ့ၢ်ကီး ဘၣ်တၢ်ဖီၣ်ကွံာ်ဝဲဒၣ်အမါ လၢအမ့ၢ်ဝဲဒၣ် နီၢ်အဃံနိၣ် ဒီးစီၤ နီၢ်အဘံကၤယ့လးသ့ၣ်တဖၣ်, ဒီးဖဲန့ၣ်န့ၣ် လံာ်စီဆှံပာ်ဖျါထီၣ်ဝဲဒၣ်လၢအဆၢဖိ 6 ဖဲန့ၣ်, လၢလံာ် 1 ၡမူၤအ့လး 30 အဆၢဖိ 6 ဖဲန့ၣ်, စီၤဒၤဝံးဘၣ်တၢ်ကိၢ်တၢ်ဂီၤနးမးလီၤ. အဂ့ၢ်ဒ်အံၤ, ပှၤဂီၢ်မုၢ်သးကကွံာ်အီၤလၢလၢၢ်လီၤ. အဂ့ၢ်ဒ်အံၤ, ပှၤဂီၢ်မုၢ်ခဲလၢာ်အသးတမုာ်ဘၣ်, တဂၤလၢအဖိခွါတဖၣ်အဃိ, တဂၤလၢအဖိမုၣ်တဖၣ်အဃိစုာ်စုာ်လီၤ. ဖဲန့ၣ်န့ၣ် လံာ်စီဆှံပာ်ဖျါထီၣ်ဝဲဒၣ် စီၤဒၤဝံး အိၣ်ဝဲဒၣ်လၢတၢ်ကိၢ်တၢ်ဂီၤနးမး, ဒီးလၢခ့ခါကျိာ် လံာ်စီဆှံပာ်ဖျါဝဲဒၣ်အီၤန့ၣ် တၢ်ကတိၤလၢအမ့ၢ်ဝဲဒၣ် စီၤဒၤဝံးအိၣ်ဝဲဒၣ်လၢတၢ်ကီတၢ်ခဲဖးဒိၣ်အပူၤ, အိၣ်ဝဲဒၣ်လၢတၢ်ကီတၢ်ခဲ တၢ်ကွၢ်ဆၢၣ်မဲာ်, ဒီးပှၤကိးဒံနီၢ်ဂၤဒဲးစ့ၢ်ကီးန့ၣ် အသးတမုာ်လၢအဖီခိၣ်လၢၤဘၣ်. ပှၤလၢအလဲၤသကိးတၢ်ဒီးအီၤသ့ၣ်တဖၣ်ဒၣ်က့ၤန့ၣ် အတထံၣ်က့ၤအဝဲအတၢ်မ့ၢ်တၢ်လၢၤဘၣ်. ဖဲလၢအဝဲသ့ၣ်ပလၢၢ်ဘၣ်ဝဲဒီး ပှၤယမၤလ့ဖိသ့ၣ်တဖၣ် ဟဲဒီးဖီၣ်န့ၢ်က့ၤလံအဖိအမါလံအဆၢကတီၢ်န့ၣ် ပှၤကိးဂၤဒဲးန့ၣ် အသးဟးဂီၤလၢစီၤဒၤဝံးအပူၤ, ဒီးပာ်လီၤအသးလၢကမၤသံဒၣ်လဲာ်စီၤဒၤဝံး ကကွံာ်သံဝဲဒၣ်လၢလၢၢ်. ဖဲန့ၣ်အဆၢကတီၢ်န့ၣ် ပမ့ၢ်အိၣ်ကွၢ်လၢစီၤဒၤဝံးအလီၢ်န့ၣ် မ့ၢ်တၢ်လၢအဒိၣ်ဝဲယိာ်ဝဲလီၤ. လၢပမ့ၢ်တဲလၢပယီၤကျိာ် တဘူၣ်ဆ့ၣ်နဘူၣ်ဆ့ၣ်မ့ၢ်နီၤ, အနီၢ်ကစၢ်ဒၣ်ဝဲစ့ၢ်ကီးန့ၣ် အမါသ့ၣ်တဖၣ်ဘၣ်တၢ်ဖီၣ်န့ၢ်အီၤ, ဒီးလၢပှၤလၢအပိာ်အခံသ့ၣ်တဖၣ်စ့ၢ်ကီး အဖိအမါ ပှၤဘၣ်ကိၢ်ဘၣ်ဂီၤတၢ်လၢပှၤအဖိအမါသ့ၣ်တဖၣ်အဂီၢ်, ဖဲန့ၣ်န့ၣ် လၢစီၤဒၤဝံးအဂီၢ်န့ၣ် တၢ်ခဲလၢာ်ခဲဆ့န့ၣ် မ့ၢ်ဒၣ်ထဲတၢ်ကိၢ်တၢ်ဂီၤ, ဒီးမ့ၢ်ဒၣ်ထဲတၢ်ကီတၢ်ခဲလီၤ. ဘၣ်ဆၣ်သနာ်က့န့ၣ်ဒီး ပမ့ၢ်ကွၢ်လၢအဆၢဖိ 6 အကတၢၢ်တဒ့ဖဲန့ၣ် မ့မ့ၢ်စီၤဒၤဝံးပာ်ဆူၣ်အသးလၢယွၤအပူၤလီၤ. ဖဲန့ၣ်န့ၣ် လၢခ့ခါကျိာ်အီၤန့ၣ် လံာ်စီဆှံပာ်ဖျါထီၣ်ဝဲဒၣ်လၢ ကစၢ်ယွၤဟ့ၣ်စီၤဒၤဝံးလၢတၢ်သူၣ်ဒူသးဒူလီၤ. အဃိသတးန့ၣ်ဒီး ဖဲအံၤန့ၣ်တၢ်လၢပမၤလိန့ၢ်လၢစီၤဒၤဝံးအတၢ်မ့ၢ်တၢ်အပူၤ, ဒီးတၢ်မ့ၢ်တၢ်အံၤန့ၣ်မ့ၢ်တၢ်လၢအကီဝဲခဲဝဲဒိၣ်မးလီၤ. ဃံးစ့ၤဝဲလၢအဝဲအဂီၢ်ဒိၣ်မးလီၤ. နာ်သက့န့ၣ်ဒီး လံာ်စီဆှံလၢအဆၢဖိလၢအမဲာ်ညါဒုးပာ်ဖျါထီၣ်ဝဲဒၣ်လၢ စီၤဒၤဝံးအိၣ်လၢတၢ်ကီတၢ်ခဲအပူၤလီၤ. အိၣ်လၢတၢ်ကိၢ်တၢ်ဂီၤအပူၤလီၤ. နာ်သက့န့ၣ်ဒီး ဖဲအံၤန့ၣ် ပသ့ၣ်ညါလၢစီၤဒၤဝံးအနီၢ်ကစၢ်ဒၣ်ဝဲသ့ၣ်ညါဝဲ ထဲယွၤတဂၤဧိၤ, ကစၢ်လၢယဘါအီၤတဂၤဧိၤအံၤန့ၣ် မၤစၢၤယၤသ့လီၤ, မၤစၢၤယၤန့ၢ်လီၤ, မ့ၢ်ပှၤလၢအဒီသဒၢယၤလီၤ. လၢယတၢ်ကိၢ်တၢ်ဂီၤအံၤအပူၤန့ၣ် ကစၢ်လၢယဘါအီၤန့ၣ် မ့ၢ်ကစၢ်လၢအမၤတၢ်လၢယဂီၢ်သ့လီၤန့ၣ် စီၤဒၤဝံးသ့ၣ်ညါဝဲလီၤတံၢ်လီၤဆဲး. အဃိန့ၣ်ဒီး ပာ်ဖျါထီၣ်ဝဲဒၣ် လံာ်စီဆှံပာ်ဖျါထီၣ်ဝဲဒၣ်လၢ စီၤဒၤဝံးအတၢ်ကိၢ်တၢ်ဂီၤမ့ၢ်ဒိၣ်ထဲလဲၣ်, အတၢ်ကွၢ်ဆၢၣ်မဲာ်မ့ၢ်နးထဲလဲၣ်နာ်သက့န့ၣ်ဒီး ပာ်ဆူၣ်အသးလၢကစၢ်ယွၤအပူၤ, ဒီးကစၢ်ယွၤဟ့ၣ်အီၤ သးအတၢ်ဂံၢ်တၢ်ဘါခူသူၣ် လၢပှၤကညီဟ့ၣ်တန့ၢ်ဟ့ၣ်တသ့. ဒ်န့ၣ်အသိးပဝဲလၢအမ့ၢ်ကစၢ်အဖိသ့ၣ်တဖၣ် ပဝဲနာ်က့န့ၣ် ပတၢ်ဝံတၢ်ယိး ပတၢ်ကီတၢ်ခဲအိၣ်ဝဲဒၣ် လၢတၢ်ခဲလၢာ်အဖီခိၣ်ဘၣ်နီၤ, ပဝဲသးစၢ်တနီၤစ့ၢ်ကီးလၢတၢ်မၤလိမၤဒိးအပူၤ မဟါတဟါ ယထံၣ်ဘၣ်ဝဲဒၣ်လၢ line ဖီခိၣ်ဘၣ်နီၤ, သးစၢ်တဂၤ အဝဲတီၣ်ထီၣ်ဝဲဒၣ်အတၢ်လဲၤခီဖျိအတၢ်ကွဲးဖိ တဲဝဲဒၣ်နီၤ တနံၣ်တလါအံၤဘၣ်နီၤ သးကဘၣ်လဲၤဝဲဒၣ်လၢ ခိရံယါ လၢတၢ်မၤလိမၤဒိး နာ်သက့န့ၣ်ဒီး ခီဖျိလၢဟံၣ်ဖိဃီဖိဘၣ်နီၤ, ခီဖျိလၢအဝဲအဟံၣ်ဃီ တၢ်တဘၣ်လိာ်ဘၣ်စးအဃိန့ၣ်ဒီး အဝဲတလဲၤဘၣ်ဝဲဘၣ်. ဒီးဖဲန့ၣ်န့ၣ် အဝဲ အတၢ်ကွဲးဝဲန့ၣ်အဖီခိၣ်န့ၣ် မ့ၢ်ပှၤတဂၤလၢအဖျဲး ကျောင်း န့ၣ် ပနၢ်ပၢၢ်အီၤသ့ဘၣ်နီၤ. အဝဲကလဲၤဝဲဒၣ်န့ၣ် မၤန့ၢ်ဝဲဒၣ် full scholarship အဃိန့ၣ်ဒီး တဲဝဲဒၣ် တၢ်ကဘၣ်လဲၤတၢ်လီၤ, တၢ်ကဘၣ်လဲၤနာ်က့ အနံၤအသီန့ၣ်ဘၣ်လံ, နာ်သက့န့ၣ်ဒီး တနံၤညါအံၤ တၢ်ကွဲးလၢသးကွဲးထီၣ်ထီၣ်ဝဲအဆၢကတီၢ်န့ၣ် တၢ်မံမီၢ်ခဲလၢာ်ဟါမၢ်ကွံာ်ဘၣ်နီၤ, တၢ်တၢ်အိၣ်မူဒၣ်လဲာ်န့ၣ် တၢ်ကဘၣ်လဲၤခီဖျိဒ်လဲၣ်န့ၣ် တၢ်တထံၣ်က့ၤကျဲလၢၤဘၣ်ဒီးနီၤ, ခီဖျိလၢတၢ်ကဘၣ်လဲၤတၢ် နာ်သက့န့ၣ်ဒီး ဟံၣ်ဖိဃီဖိတၢ်ကီတၢ်ခဲအိၣ်အဃိန့ၣ်ဒီး တၢ်လဲၤတသ့ဘၣ်, တၢ်ဘၣ်ပာ်တ့ၢ်ကွံာ်, ဒီးတၢ်မၤန့ၢ်ဝဲဒၣ် scholarship နာ်က့န့ၣ်ဒီး တၢ်ဘၣ်ပာ်တ့ၢ်ကွံာ်, ဒီးတၢ်တၢ်မၤလိမၤဒိးအကျိၤအကွာ်ခဲလၢာ်နာ်က့န့ၣ် တၢ်ဘၣ်ပာ်တ့ၢ်ကွံာ်အီၤအဃိသတးန့ၣ်ဒီး မုၢ်တနံၤအံၤန့ၣ် လၢသးဂီၢ်န့ၣ် တၢ်ကလဲၤခီဖျိအီၤအဂီၢ် ကစၢ်ဧၢ, တၢ်လဲၤခီဖျိတန့ၢ်လၢၤဘၣ်ဒီးနီၤ, အဝဲတီၣ်ထီၣ်ဝဲဒၣ်အတၢ်မ့ၢ်တၢ်ဖိဝဲန့ၣ်ဘၣ်နီၤ. ဒီးဖဲန့ၣ်ယဖးဘၣ်အဆၢကတီၢ်န့ၣ် အီနီၤ, တၢ်လဲၤခီဖျိလၢဖိသၣ်သးစၢ်တဂၤအံၤအဂီၢ် မ့ၢ်တၢ်လၢအကီဒိၣ်မးနီၤ, အိၣ်ဒီးအတၢ်မံမီၢ်, အိၣ်ဒီးအတၢ်ကွၢ်ဆၢၣ်မဲာ် ကီခဲဒိၣ်မးလၢအဝဲအဂီၢ်, တၢ်ကတိၤဖိလၢပကမၤမုာ်အီၤဒၣ်လဲာ်န့ၣ် ပဃုထံၣ်အီၤတဘၣ်ဘၣ်ဘၣ်နီၤ. ဘၣ်ဆၣ်လၢတၢ်ဖီလာ်ဒုဒီး ပှၤကွဲးဟ့ၣ်ဂံၢ်ဟ့ၣ်ဘါအီၤအိၣ်အါမး, ပှၤလၢအဆၢဂ့ၤဆၢဝါနာ်က့အိၣ်အါမး, ပှၤလၢအဘါထုကဖၣ်တၢ်လၢအဝဲအဂီၢ်စ့ၢ်ကီးအိၣ်အါမး, လၢအကျါစ့ၢ်ကီးန့ၣ် ယဲနာ်က့ယမ့ၢ်ပှၤတဂၤလၢအဘါထုကဖၣ်ဆၢဂ့ၤဆၢဝါအီၤလၢယသးဘၣ်နီၤ, လၢအဝဲအတၢ်တူၢ်ဘၣ်ခီၣ်ဘၣ်အံၤအဖီခိၣ်, တထံၣ်န့ၢ်က့ၤ သးအတၢ်သူၣ်မုာ်သးမုာ် သးအတၢ်သူၣ်မံသးမံဘၣ်နီၤ. အဝဲအံၤန့ၣ် ပထံၣ်ဒၣ်ထဲ ပှၤတဂၤဖိအတၢ်ကွၢ်ဆၢၣ်မဲာ်ဒ်လီၤ. ဒ်န့ၣ်အသိး ပဝဲနာ်က့န့ၣ် ပတၢ်လဲၤခီဖျိအပတီၢ်နာ်က့န့ၣ် ဒ်န့ၣ်အိၣ်ဝဲဒၣ် အါမံၤအါမျိုးအါဘျီစ့ၢ်ကီး. အဃိသတးန့ၣ်ဒီး လံာ်မးသဲ 11:28 နာ်က့န့ၣ် ကစၢ်ခရံာ်သိၣ်လိပှၤ ပှၤလၢတၢ်ဘှံးအသး ဝံတၢ်ယိာ်တၢ်ဃၢ ဟဲဆူယအိၣ်. အဝဲအံၤန့ၣ် တၢ်ဘှံးပသးလၢ တၢ်ဂ့ၢ်အါမံၤအါမျိုးအဖီခိၣ်န့ၣ် ကစၢ်ယွၤကိးပှၤ, တၢ်ဘှံးပသးလၢပတၢ်ဖံးတၢ်မၤအဖီခိၣ်, တၢ်ဘှံးပသးလၢပတၢ်မၤလိမၤဒိးအဖီခိၣ်, တၢ်ဘှံးပသးလၢပတၢ်အိၣ်မူအပူၤ, တၢ်ဝံတၢ်ယိာ်သ့ၣ်တဖၣ်အဖီခိၣ်, အဝဲန့ၣ်ကစၢ်ယွၤကိးပှၤ, ကစၢ်ယွၤတ့ပှၤ ဟဲဆူယအိၣ်, ယကဒုးထံၣ်န့ၢ်က့ၤသုတၢ်အိၣ်ဘှံးအလီၢ်. တၢ်အိၣ်ဘှံးအလီၢ်န့ၣ် လၢနီၢ်ခိထဲလၢနီၢ်သးဘၣ်နီၤ, နီၢ်သးပတၢ်အိၣ်ဘှံးအလီၢ် တုၤမ့ၢ်လၢပထံၣ်က့ၤ တၢ်အိၣ်ဘှံးအလီၢ်ဂၢၢ်ဂၢၢ်ကျၢၤကျၢၤလံန့ၣ် ပသးန့ၣ်မုာ်ထီၣ်က့ၤသ့ဝဲဒၣ်. အဃိသတးန့ၣ်ဒီး ကစၢ်ခရံာ်အံၤန့ၣ် ကိးဝဲဒၣ်ပဝဲဒၣ်သ့ၣ်တဖၣ် လၢပကလဲၤအိၣ်ဘှံးလၢအအိၣ်, လၢပကဟံးန့ၢ်တၢ်အိၣ်ဘှံးလၢအအိၣ်, လၢပကလဲၤတၢ်ဒီးအီၤ, လၢပကအးလီၤပတၢ်မ့ၢ်တၢ်လၢအဝဲအစုပူၤ. အဃိသတးန့ၣ်ဒီး ပမ့ၢ်ကွၢ်ဖဲအံၤနာ်က့န့ၣ် စီၤပၤဒၤဝံး အနီၢ်ကစၢ်ဒၣ်ဝဲအတၢ်ကွၢ်ဆၢၣ်မဲာ်ဒုးကီဒိၣ်မးလီၤ. တၢ်ခဲလၢာ်န့ၣ်ဟးဂီၤကွံာ်လံ, အဖိမါနာ်က့န့ၣ် ဘၣ်တၢ်ဖီၣ်ကွံာ်လံ, ပှၤလၢအလဲၤသကိးတၢ်ဒီးအီၤအဖိမါသ့ၣ်တဖၣ်စ့ၢ်ကီးန့ၣ် တနီၤနီၤန့ၣ်သံကွံာ်, ဘၣ်တၢ်ဒွဲၣ်အူထီၣ်ကွံာ်, ဒီးဟံၣ်ဖိဃီဖိတနီၤန့ၣ် ဘၣ်တၢ်က့ၤဖီၣ်အီၤလံ, မၤတၢ်တသ့လၢၤဘၣ်. တၢ်ကိၢ်တၢ်ဂီၤဝဲအံၤန့ၣ် ဒိၣ်ကတၢၢ်လီၤ. လၢအဝဲအတၢ်လဲၤခီဖျိအတၢ်မၤကွၢ်အပူၤန့ၣ် ဘၣ်ဆၣ်သနာ်က့န့ၣ်ဒီး စီၤဒၤဝံးအနီၢ်ကစၢ်ဒၣ်ဝဲသ့ၣ်ညါဝဲ ထဲယွၤတဂၤဧိၤ, အဃိသတးန့ၣ်ဒီး အဝဲပာ်ဆူၣ်အသးလၢကစၢ်ယွၤအပူၤ. အဃိသတးပမ့ၢ်ကွၢ်လၢလံာ်ယံးရမံယၤ 31 အဆၢဖိ 25, အဂ့ၢ်ဒ်အံၤ, ယဒုးကျၢၤထီၣ်ကယဲၢ်ပှၤအသးလၢတၢ်ဘှံးအသး, ဒီးယဒုးဘျဲးအီၣ်ကယဲၢ်ပှၤလၢအသးလီၤဘှါခဲလၢာ်လီၤ. အဃိသတးဒီး ကစၢ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် မ့ၢ်တၢ်လၢအမၤမုာ်ပှၤဒိၣ်မးလီၤ. မ့ၢ်တၢ်လၢအဟ့ၣ်ဂံၢ်ဟ့ၣ်ဘါပှၤ, ဒီးမၤဂၢၢ်မၤကျၢၤက့ၤ ပတၢ်သူၣ်လီၤဘှံးသးလီၤတီၤ, ဒီးပတၢ်ကီတၢ်ခဲ, ပတၢ်ကိၢ်တၢ်ဂီၤသ့ၣ်တဖၣ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး တၢ်ဂ့ၢ်တၢတမံၤလၢပမၤလိအီၤန့ၣ် ထဲယွၤတဂၤဧိၤ, ပတၢ်ကိၢ်တၢ်ဂီၤခဲလၢာ်, ပတၢ်ဝံတၢ်ယိာ်ခဲလၢာ်, တၢ်ဘှံးသူၣ်ဘှံးသးခဲလၢာ်, တၢ်လီၤဘှါခဲလၢာ်, ပကဟ့ၣ်လီၤအးလီၤဆူကစၢ်ယွၤအအိၣ်, ဒီးပကဂံၢ်ဆူၣ်ဘါဆူၣ်လၢကစၢ်ယွၤအပူၤစ့ၢ်ကီးန့ၣ်တက့ၢ်. ဒီးလၢအဆၢဖိ 8 ဖဲန့ၣ် တၢ်လၢပဘၣ်ဟံးန့ၢ်က့ၤတၢ်မၤလိကဒီးအသီတမံၤ လၢပသးအိၣ်မၤလိန့ၣ်, စီၤဒၤဝံးသံကွၢ်တၢ်လၢယွၤ, ဒီးစံးဝဲဒၣ်, ယဘၣ်လူၤပှၤတဖုန့ၣ်ဧါ, ယကချုးန့ၢ်အီၤဧါ, ဒီးစံးဆၢအီၤ, လူၤအီၤတက့ၢ်. အဂ့ၢ်ဒ်အံၤ, နကချုးန့ၢ်အီၤနီၢ်နီၢ်, ဒီးမၤန့ၢ်က့ၤတၢ်ခဲလၢာ်သပှၢ်တၢၢ်လီၤ. ဖဲန့ၣ်န့ၣ် စီၤဒၤဝံးသ့ၣ်ညါဝဲ, ဟဲယွၤတဂၤဧိၤလီၤ. ဖဲန့ၣ်န့ၣ် အဝဲ ပမ့ၢ်တဲလၢအဖုၣ်န့ၣ် ကိးထီၣ်ကစၢ်ယွၤလီၤ. ကတိၤတၢ်ဒီးကစၢ်ယွၤလီၤ. တဲဘၣ်ကစၢ်ယွၤလီၤ. ကစၢ်ယွၤဧၢ, ယမ့ၢ်လူၤပှၤအံၤမးလံာ်ဖိအံၤ ကချုးကစီဒီဧါ, ကသ့ကစီဒီဧါ, ကန့ၢ်ကစီဒီဧါ. ဒ်န့ၣ်အသိးဘၣ်နီၤ, ပဝဲနာ်က့န့ၣ် တုၤမ့ၢ်လၢပသ့ၣ်ညါလံ ထဲယွၤတဂၤဧိၤလီၤ အဆၢကတီၢ်ဝံၤန့ၣ် ပကဃ့တၢ်လၢကစၢ်ယွၤအအိၣ်, ပကတဲတၢ်လၢကစၢ်ယွၤအအိၣ်, ပကဟ့ၣ်လီၤပတၢ်မ့ၢ်တၢ်ခဲလၢာ်လၢကစၢ်ယွၤအအိၣ်. ဒီးပမ့ၢ်တဲလၢအဖုၣ်န့ၣ် စီၤဒၤဝံး ဒီးအပှၤ 600 လဲၤတၢ်. ဖဲန့ၣ်န့ၣ် အဝဲသ့ၣ်လဲၤတၢ်, ဒီးလၢအဆၢဖိ 9 ဖဲန့ၣ်, ဒီးတုၤလၢထံကျိပစိၤ, ဖဲန့ၣ်န့ၣ် ပှၤလဲၤတၢ် 600 န့ၣ် ပှၤ 200 န့ၣ် လီၤဘှံးဒိၣ်မး, လီၤဘှံးဒိၣ်မးအဃိန့ၣ်ဒီး အဝဲသ့ၣ်အိၣ်တ့ၢ်လီၤ. အဝဲသ့ၣ်တပိာ်စီၤဒၤဝံးအခံလၢၤဘၣ်. ဘၣ်ဆၣ်လၢပှၤ 400 အံၤန့ၣ်န့ၣ် အဝဲသ့ၣ်ပိာ်ကဒီးစီၤဒၤဝံးအခံ, ဒီးလူၤက့ၤဝဲဒၣ် ပှၤသ့ၣ်တဖၣ်. ဒီးပမ့ၢ်တဲလၢအဖုၣ်န့ၣ် အဝဲသ့ၣ်လူၤချုးန့ၢ်ဝဲ, ဒီးလၢအဆၢဖိ 15 ဖဲန့ၣ်ဘၣ်နီၤ, အဆၢဖိ 18, 19 ဖဲန့ၣ် ပကထံၣ်ဘၣ်ဝဲဒၣ်လၢ အဝဲသ့ၣ်မၤန့ၢ်က့ၤတၢ်ခဲလၢာ်ခဲဆ့လီၤ. စီၤဒၤဝံးမၤထူၣ်ဖျဲးအမါခံဂၤ, ဒီးအဖိအဆံးဂ့ၤ အဒိၣ်ဂ့ၤ ဖိမုၣ်ဂ့ၤ ဖိခွါဂ့ၤ တၢ်ဖိတၢ်လံၤဂ့ၤ, ဒီးထီရီတၢ်တမံၤမံၤလၢ ပှၤဟ့ၣ်မၤလ့ၣ်ဖိဟဲက့ၤစိာ်န့ၣ်န့ၣ် အဝဲသ့ၣ်က့ၤမၤန့ၢ်က့ၤဝဲခဲလၢာ်ခဲဆ့လီၤ. တၢ်ခဲလၢာ်ခဲဆ့န့ၣ် အဝဲသ့ၣ်က့ၤဂုာ်က့ၤဝဲန့ၣ် က့ၤမၤန့ၢ်က့ၤဝဲန့ၣ် ဒီးဖဲအံၤန့ၣ် ပမ့ၢ်ကွၢ်က့ၤန့ၣ် စီၤဒၤဝံးတချုးလၢအလဲၤတၢ်, တချုးလၢအမၤတၢ်, တချုးလၢအပာ်လီၤအဆၢတဲာ်တၢ်န့ၣ် အဝဲကတိၤတၢ်ဒီးကစၢ်ယွၤ, ဒီးကစၢ်ယွၤန့ၣ်တဲအီၤ, လဲၤ, နကလူၤချုးန့ၢ်အီၤ, နကမၤန့ၢ်တၢ်ခဲလၢာ်. တၢ်လၢဒုးမံသူၣ်မံသးပှၤဘၣ်နီၤ. ပ ပဝဲနာ်က့န့ၣ် ပတၢ်ကိၢ်တၢ်ဂီၤအိၣ်, ပတၢ်ကီတၢ်ခဲအိၣ်, ပတၢ်လီၤဘှါအိၣ်, ပတၢ်ကွၢ်ဆၢၣ်မဲာ်အိၣ်, ဒီးပသ့ၣ်ညါလၢထဲကစၢ်ယွၤတဂၤမၤစၢၤပှၤသ့လံ, ကစၢ်ယွၤတဂၤမၤစၢၤပှၤန့ၢ်လံအဆၢကတီၢ်န့ၣ် တၢ်လၢပဘၣ်မၤကဒါက့ၤန့ၣ် ပဘၣ်တဲကစၢ်ယွၤပတၢ်မ့ၢ်တၢ်ခဲလၢာ်, ပတသုပာ်ခူသူၣ်ပတၢ်မ့ၢ်တၢ်လၢကစၢ်ယွၤအအိၣ်တဂ့ၤ. ဒီးဖဲလၢပလဲၤတၢ်အဆၢကတီၢ်န့ၣ် တဘျီဘျီန့ၣ် ပကလီၤဂာ်ဒ်သိး ပှၤ200 လၢပလီၤဘှံးဒိၣ်မးလံ, လီၤဘှံးလံ လဲၤတကဲလၢၤဘၣ်. အဃိသတးန့ၣ် ပှၤ200 နာ်က့တဲဝဲဒၣ်စီၤဒၤဝံး, ပလဲၤတကဲလၢၤဘၣ်, တၢ်ဘှံးပသးဒိၣ်မးလံ. ဒီးပမ့ၢ်တဲန့ၣ် စီၤဒၤဝံးတတဲအါတၢ်ဘၣ်, ဒ်အဝဲသ့ၣ်အတၢ်မ့ၢ်တၢ်အသိး အဝဲသ့ၣ်အိၣ်တ့ၢ်လၢထံကျိဝၣ်ဘးခီလၢဖဲအံၤတခီ. ဒီးဖဲလၢပမ့ၢ်ဖးလၢ 22, 21, 22 ဖဲန့ၣ်ဘၣ်နီၤ, တၢ်လၢပမၤလိန့ၢ်က့ၤ တၢ်လၢပှၤကညီအတၢ်ပာ်သူၣ်ပာ်သးဘၣ်, ပှၤ 400 လၢအလဲၤတၢ်, ဖဲလၢအဝဲသ့ၣ် လံာ်စီဆှံပာ်ဖျါထီၣ် ကယဲၢ်မ့ၢ်တၢ်ဂ့ၢ်ထီရီ, တၢ်ဂ့ၢ်ထီရီထဲ တၢ်တမံၤမံၤထီရီ တၢ်တမံၤမံၤလၢအဝဲသ့ၣ်ဟဲက့ၤစိာ်န့ၢ်ဝဲန့ၣ်န့ၣ်, အဝဲသ့ၣ်တဲဝဲဒၣ် တၢ်သ့ၣ်တဖၣ်အံၤဒ်န့ၣ် ပကဟံးလီၤ. ပှၤလၢတလဲၤပိာ်ပခံလၢအအိၣ်တ့ၢ်လၢထံကျိဝၣ်ဘးခီ 200 အံၤဒ်န့ၣ် ပတဟ့ၣ်အဝဲသ့ၣ်ဘၣ်. ပကဟ့ၣ်ဒၣ်အဝဲသ့ၣ်တၢ်လၢအဘၣ်ထွဲဒီးအဝဲသ့ၣ်ဒ်အမ့ၢ်အဖိအမါ, အဖိမ့ၢ်ဂ့ၤ အဖိခွါ, အဖိမုၣ်အဖိခွါ မ့တမ့ၢ်အမါ, ပကဟ့ၣ်လီၤအဝဲသ့ၣ်လီၤ. မ့မ့ၢ်တၢ်လၢပမၤန့ၢ်ထီရီသ့ၣ်တဖၣ်အံၤ, လၢပက့ၤဟံးန့ၢ်က့ၤတၢ်သ့ၣ်တဖၣ်အံၤ ပတဟ့ၣ်အဝဲသ့ၣ်ဘၣ်. ဘၣ်ဆၣ်စီၤဒၤဝံးတဲဘၣ်အဝဲသ့ၣ်, သုတဘၣ်မၤဒ်န့ၣ်ဘၣ်. သုတဘၣ်မၤတၢ်ဒ်န့ၣ်ဘၣ်. လၢအဆၢဖိ 23 န့ၣ်, ယဒီပုၢ်ဝဲၢ်သ့ၣ်ဧၢ, သုတဘၣ်မၤဒ်န့ၣ်လၢတၢ်လၢယွၤဟ့ၣ်လီၤပှၤ, လၢအအံးလီၤကွၢ်လီၤပှၤ. အဝဲအံၤတၢ်ကတိၤလၢစီၤဒၤဝံးသူဝဲဒၣ်, စီၤဒၤဝံးအတၢ်ပာ်သူၣ်ပာ်သး, ဒီးပှၤကညီလၢအပိာ်အခံသ့ၣ်တဖၣ်အတၢ်ပာ်သူၣ်ပာ်သး, အဝဲအံၤမ့ၢ်စ့ၢ်ကီးတၢ်တခါလၢပဘၣ်မၤလိန့ၢ်က့ၤအီၤ. ဒီးပမ့ၢ်ကွၢ်လၢပတၢ်ဆိကမိၣ်, ဒီးပတၢ်ဖးဒ်န့ၣ် ပှၤ 200 ဒ်တကြၢးမၤန့ၢ်ဘၣ်န့ၣ်, တၢ်ပကလဲၤတၢ်ဒီး အဝဲသ့ၣ်အီၤန့ၣ် လဲၤတကဲဘၣ်အဃိအိၣ်တ့ၢ်လီၤန့ၣ်, တလိၣ်မၤန့ၢ်ဘၣ်. ဘၣ်ဆၣ်သးတမံၤဒ်န့ၣ်န့ၣ် တအိၣ်ဝဲဒၣ်လၢစီၤဒၤဝံးအပူၤဘၣ်. တၢ်ဝဲအံၤန့ၣ်တမ့ၢ်တၢ်လၢအဘၣ်ကစၢ်ယွၤအသးစ့ၢ်ကီးန့ၣ် စီၤဒၤဝံးသ့ၣ်ညါဝဲ ဖျိဖျိဖျါဖျါ လၢအတၢ်မၤသကိးတၢ်ဒီးပှၤသ့ၣ်တဖၣ်အပူၤဒၣ်လဲာ်န့ၣ် ပထံၣ်ဘၣ်. အဃိသတးန့ၣ်ဒီး ပှၤကညီတဂၤလၢအတၢ်အိၣ်မူ လၢလဲၤတၢ်လၢကစၢ်ယွၤအပူၤန့ၣ် အတၢ်ပာ်သူၣ်ပာ်သးနာ်က့န့ၣ် မ့ၢ်တၢ်လၢအထီၣ်ဘးဝဲ, တၢ်လၢပှၤဆိကမိၣ်တတုၤထီၣ်ထီၣ်ဘးန့ၣ် အဝဲတုၤထီၣ်ထီၣ်ဘးဝဲ, ဒီးကဲထီၣ်စ့ၢ်ကီး ဒိဂ့ၤတဲာ်ဘၣ်, ကဲထီၣ်စ့ၢ်ကီးတၢ်ဆိၣ်ဂ့ၤအကျဲစၢၤ လၢပှၤလၢအဘၣ်ထွဲဒီးအီၤ ခဲလၢာ်ခဲဆ့အဖီခိၣ်ဒၣ်လဲာ်န့ၣ် ပမၤလိန့ၢ်ဘၣ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး လၢခံကတၢၢ်လီၤ အဲၣ်ဒိးတဲဝဲဒၣ်ဒ်အံၤလီၤ. ပတၢ်မ့ၢ်တၢ်ခဲလၢာ်, ပတၢ်အိၣ်သးခဲလၢာ်န့ၣ် တအိၣ်သဒၢလၢကစၢ်ယွၤအမဲာ်ညါဘၣ်. ထဲယွၤတဂၤဧိၤ ဒ်ဖဲမုၢ်ကၢၢ်ပဖးဝဲဒၣ်, ယသးဧၢ, အိၣ်ခိးနဲဒၣ် ထဲယွၤတဂၤဧိၤန့ၣ်တက့ၢ်. ထဲယွၤတဂၤဧိၤ မ့ၢ်ပှၤလၢအအုၣ်က့ၤခီၣ်က့ၤနၤ, အအုၣ်က့ၤခီၣ်က့ၤယၤ, အဝဲန့ၣ်မ့ၢ်လံာ်စီဆှံ လံာ်ထါစံးထီၣ်ပတြၢၤ 62 သိၣ်လိပှၤ. အဃိန့ၣ်ဒီးထဲတမံၤန့ၣ် ဖဲလၢပဘၣ်ကီဘၣ်ခဲ ဘၣ်ကိၢ်ဘၣ်ဂီၤ လီၤဘှံးလီၤတီၤ လီၤဘှါ လၢပတၢ်ကွၢ်ဆၢၣ်မဲာ်ခဲလၢာ်ခဲဆ့အပူၤန့ၣ် ထဲယွၤတဂၤဧိၤ မၤစၢၤပှၤသ့, ဟ့ၣ်ဂံၢ်ဟ့ၣ်ဘါပှၤ, မၤဘျါပှၤ, ဒုးအိၣ်ဆူၣ်အိၣ်ချ့ထီၣ် ပနီၢ်ခိနီၢ်သးသ့, ဒီးခံမံၤတမံၤန့ၣ် တၢ်လၢပဘၣ်ပိာ်ထွဲန့ၣ် တၢ်ဂ့ၢ်ခဲလၢာ်န့ၣ် တဲဘၣ်ကစၢ်ယွၤ, ကစၢ်ယွၤဧၢ, ယဘၣ်မၤတၢ်ဝဲအံၤဧါ, ကစၢ်ယွၤဧၢ, ယကဘၣ်လဲၤဧါ, ကစၢ်ယွၤဧၢ, ယဘၣ်တဲဧါ, ကစၢ်ယွၤဧၢ, ယဘၣ်မၤဒ်လဲၣ်န့ၣ် ပကအးလီၤလၢကစၢ်ယွၤအစုပူၤ, ဒီးဖဲန့ၣ်န့ၣ် ကစၢ်ယွၤန့ၣ် ကကတိၤက့ၤတၢ်ဒီးပှၤလီၤ. ယဖိဧၢ, မၤအဝဲအံၤ, ယဖိဧၢ, လဲၤနဲဒ်အံၤ, ယဖိဧၢ, ပာ်သူၣ်ပာ်သးနဲဒ်အံၤ, မူနဲဒ်အံၤန့ၣ် ကစၢ်ယွၤကကတိၤက့ၤတၢ်ဒီးပှၤန့ၣ်လီၤ. ထဲယွၤတဂၤ မ့ၢ်ပှၤလၢအသ့ၣ်ညါပဂ့ၢ်ဒိၣ်န့ၢ် ပသ့ၣ်ညါလီၤပသး, ထဲယွၤတဂၤ မ့ၢ်ပှၤလၢအဒုးဆူၣ်ထီၣ်ပဂံၢ်ပဘါ, ဒီးမ့ၢ်ပှၤတဂၤလၢအမၤဘျါကွံာ်က့ၤ ကယဲၢ်မ့ၢ် ပတၢ်လီၤဘှံးလီၤတီၤ ပတၢ်လီၤဘှါခဲလၢာ်စ့ၢ်ကီးန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤအကလုၢ်ကထါ ဒီးဆိၣ်ဂ့ၤဘၣ်ပှၤကိးဒ်နီၢ်ဂၤဒဲးတက့ၢ်.